ယအိၣ်ဒီးတၢ်အၢၣ်လီၤကီကစၢ်ယွၤတခါန့ၣ်, အကဲဝဲ ယတၢ်ဂ့ၢ်အိၣ်တခါန့ၣ် အဝဲ အစးထီၣ်ဖဲလါ ကနၣ်လါမၤရှး 29 သီန့ၣ်, 29 သီဒီးတုၤဖဲလါအီကူး 15 သီ ဖဲတၢ်တနံၤညါလီၤ, တၢ်တနံၤညါယၤတီၢ်ပူၤလီၤ. ယတၢ်လဲၤခီဖျိန့ၣ် အဝဲ တၢ်ယအိၣ်ဒီးတၢ်အၢၣ်လီၤလၢကစၢ်ယွၤ ယတၢ်ဂ့ၢ်တၢ်ကျိၤဝဲ အခီမ့မ့ၢ်ဝံၤန့ၣ် ယကအုၣ်ယသး လၢဒီပုၢ်ဝဲၢ်သရၣ်သမါ ဖိလံၤဒီးလၢကစၢ်ယွၤမဲာ်ညါ, စးထီၣ်ဖဲတၢ်တနံၤညါလါမၤရှး လါမၤရှးန့ၣ် လါမၤရှး 29 သီမုၢ်ခွံနံၤ, တၢ်တနံၤန့ၣ် ယအိၣ်လၢဟံၣ်တဂၤလီၤ. ဘျီဒီးမုၢ်ဝါထီၣ်လီၤ ယဆိကမိၣ် ယကမၤပျီယကရၢၢ် မ့ၢ်ဝံၤလီၤဒီး လါအ့ဖြ့ၣ်တၢ်ကလၢၤထီၣ် ယကသူၣ်လီၤ. ဒီးယကၠီၣ်ထီၣ်ဝဲဃဲၣ်တဘ့ၣ် ဘီဖျါတဘ့ၣ် ဒီးနီၢ်ကွၢ်တဘ့ၣ်, လီၤယလဲၤကရၢၢ်န့ၣ် ယဟးကွၢ်ကွၢ်တဂၤလီၤ. ယကွၢ်ဒီးယဒွဲၣ်အူတစဲးဖိစဲးဖိစဲးဖိဝံၤ, လီၤယလဲၤကွၢ်အဝဲတပူဒီး ယကွၢ်ဟဲထီၣ်လၢ plastic ဒၢဖျၢၣ်, ဒီးယဆိ plastic ဒၢန့ၣ် အိၣ်ခံထၢၣ် ယကဟံးထီၣ် ယကလဲၤပဲလီၤလၢမ့ၣ်အူလၢ, လီၤယဟံးထီၣ် plastic ဒၢ ယကွဲးလီၤခိၣ်အပူၤ အိၣ်ဒီးပလီဖိခါ ထံၣ် အိၣ်ယဲၢ်တိၢ်, ဒီးနအကဲသံးအပလီဖိမး သံးအပလီဖိလၢအပူၤန့ၣ် ယအီၣ်ဘၣ်ယ့ၣ်, ယအီၣ်ဝဲမၤသးဆၢဆၢနမူဆၢနမူယ့ၣ်, ဒီးယသးန့ၣ်ဟဲပၢၢ်ထီၣ်လၢ တဟါယကဘၣ်အီတတိၢ်ဝဲ, လီၤဒီး ယကွဲးလီၤခိၣ်ဒီးယအီတတိၢ် အဝဲခါယပာ်ထီၣ်လၢဘူးတၢ်တဃာ်ဘူးဖီခိၣ် ယတတၢၢ်ယံၤဘၣ်, လီၤယအီတတိၢ်, ယအီတတိၢ်လီၤ မၤသးယခိၣ်မူထီၣ်ကဲးကဲး, လီၤယဟးခွဲးတၢ် ယဟးဒွဲၣ်တၢ် နယသ့ၣ်ညါတၢ်လီၤ ယတသးပ့ၤနီၣ်တၢ်ဒံးဘၣ်, လီၤယဂဲၤကဒံကဒါလီၤ ယက့ၤအီဂၤတတိၢ်, ယအီကွဲအီၤခံတိၢ်, ခံတိၢ်လီၤ ယဟးခွဲးဒၣ်ဝဲအလီၤဂာ်လၢယကျိာ်အကျါ ဝဲမံၤဒိၣ်ထီၣ်ကဲး လီၤဂဲၤကဒံကဒါ, ယခွဲးဒၣ်ဘူးကဝံၤလံ, ယသးန့ၣ်အိၣ်လီၤတၢ်တနံၤညါ ယမၤမ့ၢ်ဝံၤ ယကဟဲကၠိဘါယွၤန့ၣ် ယသးန့ၣ်အိၣ်လီၤတၢ်ခါန့ၣ်လီၤ အဂၤတအိၣ်ဘၣ်, လီၤဂဲၤယက့ၤအီဂၤတတိၢ်ဒီး, နအဘ့ၣ်ဝံၤန့ၣ် ယဆွံန့ၣ် ယထၢၣ် ယဟးဝံၤဒီးထၢၣ်ဖျၢၣ်, ယထၢၣ်လၢအပူၤဝဲတဘျုးအစှၤဖိတစှၤဒီး, ဒီးကါအသီမတၤန့ၣ် အိၣ်ယထၢၣ်လီၤအိၣ်တၢ်ခံခါန့ၣ်လီၤ, လီၤအကိးဖိသၢဖျၢၣ် ယဆွံန့ၣ်ထၢၣ်န့ၣ် ယတတၢၢ်ဝံၤအဂၤဒီး ယနီၣ်ဒံးဖဲန့ၣ်န့ၣ် လီၤယဆွံန့ၣ်ထၢၣ်ဘျီ, တုၤလၢ ယခွဲးပျီတၢ်ဝံၤလီၤ အန့ၣ်အအိၣ်ထီၣ်ဒံးခံဖျၢၣ်ဒံး တဟါန့ၣ်အအိၣ်ယဲၢ်ဖျၢၣ်, အဒိၣ်ထီၣ်န့ၢ်စုမုၢ်ကျၢၢ်ကဲလီၤ ဘၣ်လီၤ, တကမၢၢ်ဖိထံထံလီၤ တမ့ၢ်လၢတခွးညီတအိၣ်ဘၣ် တဟါန့ၣ်ဖျၢၣ်ဖျၢၣ်, အန့ၣ်လီၤဒီး ဒ်န့ၣ်ဝံၤလီၤ, မၤသးယမူဒီးယမူဖးဒိၣ်ထီၣ်ယဲလၢယကျိာ်အကျါန့ၣ်, နာ်က့အဝဲခံဖျၢၣ်အီၤန့ၣ်မ့ၢ် ယအီမ့ၢ်ယတအီလၢၤဒီး တယါတဘၣ်လၢၤ, လီၤဒီးတုၤလၢအဝံၤဆိ ယကဟဲက့ၤလုၢ်ထံ ယလုၢ်ထံလီၤ ယကဟဲလၢကၠိဘါယွၤယသးန့ၣ်အိၣ်, လီၤယဟဲက့ၤလီၤ, ယဟဲက့ၤထီၣ်လီၤဖဲယဟံၣ်မဲာ်ညါန့ၣ် အဝဲအိၣ်ဒီး sofa ဖျၢၣ် ယမံနီၤန့ၣ် ယမံနီၤ, လီၤယထုးထီၣ်ယဖိ, လီၤယကနၣ်ဒီးတၢ်သးဝံၣ်အမတၤန့ၣ် ဒီးဖဲအကတီၢ်ဝဲန့ၣ်လီၤဘျီန့ၣ်, ယသးန့ၣ်အလီၤတဒၢလီၤ ပန့ၢ်ထံၣ်ဃီလီၤ. ယတသ့ၣ်ညါတၢ်နီတမံၤလၢၤ ယထုးအီၤယဝံဃာ်လၢယလိၤဒီး phone န့ၣ် ဖဲန့ၣ်ဟါန့ၣ် ယထုးထီၣ်တၢ်ယကနၣ်တၢ်န့ၣ်, အန့ၣ်ဘျီန့ၣ် တဒၢလီၤဖဲန့ၣ် ကွံာ်တထံၣ်ဃီန့ၣ်လီၤ ယတသ့ၣ်ညါနီတမံၤဘၣ်. အဘျီယဟးထီၣ် ယနီၣ်ထီၣ်ကါမ့ၢ် ယလဲၤဖဲလဲၣ် ယလဲၤဖဲလဲၣ် ယကစၢ်မးယကျၢၤနီတမံၤဘၣ်. မ့ၢ်ယလဲၤပိာ်ကျဲ မ့ၢ်လဲၤလၢလီၢ်ခံအီၤမဲာ်ညါ ယတသ့ၣ်ညါ. လီၤဒီး တုၤလၢ တၢ်ဟဲကဲထီၣ်အသးဒီးယၤဝံၤအလီၢ်ခံန့ၣ်, ယနီၣ်က့ၤလီၤလၢယမိၢ်ပၠး ပလံၤဖိဟဲကိးန့ၢ်ယၤ ယလဲၤပိာ်ခံ ယလဲၤအိၣ်ဒီးအီၤလဲၣ်န့ၣ်, ယနီၣ်ထီၣ်လၢယဆိက့ၤ တၢ်ဟဲကဲထီၣ်သးယၤန့ၣ်, မ့ၢ်လၢအပူၤန့ၣ် ယအီတၢ်အပိာ်ဝဲန့ၣ်ဒီး ယမၤကါန့ၣ် ယအိၣ်ဖဲန့ၣ်, ယသ့ၣ်ညါတုၤဖဲယဟဲက့ၤမံနီၤ sofa အခိၣ်န့ၣ်လီၤ. လၢတၢ်ဘၢၣ်တီၤန့ၣ် အဒီတဆှီန့ၣ် ယတသ့ၣ်ညါနီတမံၤနီတတီၤန့ၣ်လီၤ တဒၢပံၤ ပၢၢ်တုၤလၢ ယကါန့ၣ်အဘၣ်တဲပသ့အခိၣ်န့ၣ် ဟးဂီၤတဘၢန့ၣ်န့ၣ် ယကစၢ်မးယသ့ၣ်ညါဘၣ်ဝဲန့ၣ်. အဝဲန့ၣ် ယတလံၤဘၣ် ယတဲတီတီလီၤသ့ၣ်ညါနီတကဲးကဲးဘၣ်ကျါ. ယမ့ၢ်သံန့ၣ် ယဘၣ်သံ ယကစၢ်ယသ့ၣ်ညါဘၣ်ယဆိဒၣ်န့ၣ် ဒီးကစၢ်ယွၤအဘျုးအဖှိၣ်အဘၣ်တၢ်န့ၣ် အဟးဂီၤတဘၢဝဲန့ၣ် ယကစၢ်ယတဘၣ်နီတမံၤဘၣ်. ယဘ့ၣ်တကဲတတဘျုးဘၣ်ဝဲန့ၣ်. ယမ့ၢ်ဆိကတၢၢ်န့ၣ် ကစၢ်ယွၤ အတၢ်အဲၣ်ဘၣ်ယၤသးကညီၤယၤဖးဒိၣ်ဘျီဒီး တုၤလၢတၢ်ကျါန့ၣ် မၤသးဝံၤအီၤပလံၤဖိန့ၣ် အကးယၤ ဘျီအတဲဒၣ်လၢ တၢ်ဟဲကဲထီၣ်သးဒ်ဒ်န့ၣ် နသ့ၣ်ညါထွဲတၢ်လၢအမၤသးနၤ နမၤအီၤကလဲၣ်ကလဲၣ်. ယတဲဒီး ပတသ့ၣ်ညါနီတမံၤဒၣ် ပတသ့ၣ်ညါဒီး တဲလၢတသ့ၣ်ညါန့ၣ် ပတဲဘၣ်ဒီး နတသ့ၣ်ညါ နတဲသ့နီတမံၤလဲၣ်. လီၤဒီးတတဲဘၣ်တၢ်နီတမံၤ အဝဲတဲလၢ သးဟဲက့ၤကိးယၤ သးမ့ၢ်ယအူတၢ်အူအိၣ်အခါန့ၣ် ပှၤအူတၢ်ပနီၣ်အခါန့ၣ် ယတအူဘၣ် လီၤဒီး ပအူတအူဒီး ပတသ့ၣ်ညါနီတမံၤ, မ့ၢ်အမၢပှၤတမၢပှၤပတီၢ်တဘၣ်. လီၤဒီး လၢခံမးတ တုၤလၢဘၣ်လဲၤထီၣ်ခီၣ်လီၤ ဖဲလါအ့ဖြ့ၣ် 11 သီ ဘၣ်လဲၤထီၣ်ခီၣ်လီၤ ယလဲၤလီၤယဖိဒိၣ် ဆံးဖိလဲၤပိာ်ယခံ, လီၤဒီး ယတဲအီၤလၢတဲပၠးအီၤလၢတၢ် အမၢယအူတၢ် ယတသ့ၣ်ညါတၢ် အမၢပှၤမတၤဒုမတၤဒု ပတကျၢၤနီတမံၤ ပအူဘၣ်ဝဲလဲၣ်. ခီပညီကဲဝဲယတၢ်ကမၣ်န့ၣ် အိၣ်ဂၤဖဲန့ၣ်တစဲးဖိ တဲဝဲ, နတစဲးတကးဘၣ်ဖးဒိၣ်ညါ တၢ်တဲယနံၣ် DW မးတဲ, ယတၢ်ကမၣ်န့ၣ် အအိၣ်ဝဲ နီၣ်ဂံၢ် 2 န့ၣ် ဖဲတၢ်ဘၢၣ်တီၤန့ၣ်တဲဒၣ် ဒီးအကဲယမူသံး, ယမူသံးလီၤ ယဟးနီၣ်ကါန့ၣ် အဘၣ်ဒီးမ့ၣ်အူတၢၢ်တဲဝဲဒၣ်, အဘၣ်ဖးဆါညါတဲဘၣ်န့ၣ် တမ့ၢ်အဘၣ်ဖိကဲဘၣ် ဘၣ်ဖးဒိၣ်ညါတဲဒၣ်, တၢ်မ့ၢ်နတသံဘၣ်ဒီးကိးညါဒံးတဲဝဲ, အန့ၣ်မ့မ့ၢ်ပှၤနီၢ်နီၢ်န့ၣ် ကါန့ၣ်အဘၣ်ပတီၢ်ဝဲန့ၣ် မ့ၢ်တသံနၤ ကဆိးက့ဖးနၤတဲဝဲ, လၢအကတဲနဘၣ်တၢ်မံၤ ယတဲအီၤ ယတဘၣ်တၢ်နီတမံၤဘၣ် ယတဲအီၤ လီၤ အတတဲနီတမံၤကဲ လီၤတဲဒီးလၢ ယကါန့ၣ်အဘၣ်ဒီး တၢၢ်ဝဲန့ၣ်န့ၣ် ဖဲအဘူးဖဲန့ၣ်န့ၣ် ပှၤဟးအိၣ်ခံဂၤ ယဲတၢ်ကိးပလံၤအဃိန့ၣ် ပလံၤဟဲ, ပလံၤဟဲသ့ၣ်ညါ ယတဲအီၤသ့ၣ်ညါနီတမံၤအီၤ ပလံၤ အဟဲပှ့ၤဂၤပှ့ၤဂၤဝဲပတီၢ်တဘၣ်တၢ်တသ့ၣ်ညါ ဝဲန့ၣ်ဘျီဒီး ဖဲလါအ့ဖြ့ၣ် 11 သီ ဘျီဒီး ပလဲၤထီၣ်ခီၣ်န့ၣ် အခီအတဲပၠးလီၤယၤတၢ်န့ၣ် ဘျီဒီး လၢ လါမ့ၤ 11 သီဒီး ယဘၣ်လဲၤ, ယဘၣ်လဲၤလီၤဖဲန့ၣ်ဟါန့ၣ် အဝဲ အတဲမ့ၢ်လဲၤန့ၣ် ယဲဟီဒၣ်ကဲယမၤတၢ်ဒီး ယတၢ်ဟဲနုာ်အိၣ်အဃိန့ၣ် ယဘၣ်ငါလီၤယဲၢ်မးတနံၤ လၢနံၣ်ခီလီၤလီၤပှၤမၤစၢၤယၤန့ၣ်တသ့ဘၣ်တဲ ဘျီဒီး ယဖိဒိၣ်န့ၣ်ဒီး အဝဲ အကျဲန့ၣ်ယၤလၢလီၤယဲၢ်တဂၤ, ဒီးလီၤယဲၢ်တဂၤဟီဒီး ယသးပ့ၤနီၣ်ဝဲအမံၤ, တၢ်မ့ၢ်လၢအဝဲအနံၣ်ဒုးအိၣ် 60 ဘျဲၣ်လံ, လီၤယဲၢ်တဂၤန့ၣ်ဘျီ, လီၤယဲၢ်တဂၤန့ၣ် အတဲသးမၤဘၣ်တၢ်လၢပလံၤန့ၣ် အိၣ်နံၣ် 10, ဒီးသးကဲကၠိသရၣ်န့ၣ် အိၣ်နံၣ် 10 က့ၤ သးတၢ်လဲၤခီဖျိဒုးအိၣ်တဲဝဲ, ဒီးသးကမၤစၢၤယၤတဲ, တၢ်မ့ၢ်ယဘၣ်ဟ့ၣ်သးသၢမဲာ်ယဲၢ်ပီၤတဲဒၣ် ဘျီဒီး ဖဲအထံၣ်လိာ်သးဒီးယၤဖဲ လါအ့ဖြ့ၣ် အပူၤန့ၣ်ဒီး တချုးလၢယထီၣ်ခီၣ်န့ၣ်ဒီး ယဘၣ်လဲၤကိးမး, ယဘၣ်လဲၤကိးအဃိန့ၣ် ဖဲတချုးယလဲၤကိးအခါဒီး အဝဲပထံၣ်လိာ်ဆိသးဒီး ဘျီယဟ့ၣ်လီၤဖဲန့ၣ် တမၢနွံပီၤ 50, ဘျီအဝဲသံကွၢ်ယၤယံၤတဲဝဲလၢ နကဲထံဖိကီၢ်ဖိဖဲအံၤ မုၢ်တမံၤမံၤ နကဲလၢ green card ယံၤလီၤ, ယတဲယကဲထံဖိကီၢ်ဖိဖဲဖဲအံၤလီၤ ယတဲ တဲနမ့ၢ်ကဲထံဖိကီၢ်ဖိဒီး တၢ်ကီတၢ်ခဲတအိၣ်ဘၣ်မး တဲဘၣ်နီတမံၤဘၣ်, သးမၤန့ၢ်ယၤလၢအဂ့ၤကတၢၢ်လီၤ, မ့ၢ်ဒ်လဲၣ်ဒ်လဲၣ်န့ၣ် လၢမ့ၢ်ဘၣ်လီၤဘၣ်လဲၤ ထ့ထ့နွံနၣ်ရံၣ်ဒီးအပတီၢ်သ့န့ၣ် တအိၣ်ဘၣ်တဲဝဲ, ဘၣ်နီတမံၤဘၣ်. ဘျီဒီးယစံးဘျုးအီၤလၢအဝဲမၤစၢၤယၤက့ၤ ဒီးယဖိဒိၣ်န့ၣ် အဝဲရဲၣ်ကျဲၤန့ၢ်က့ၤအဂ့ၤကတၢၢ်အဃိဒီး ဖဲန့ၣ်ဘျီဒီး လါအ့ဖြ့ၣ် ဖဲပဘၣ်လဲၤထီၣ်ခီၣ်န့ၣ် အဘျီကွဲးကျၢၤန့ၢ်ပှၤလံာ်လၢတဲ တလိၣ်လဲၤထီၣ်လၢၤဘၣ်တဲဒၣ်, အဝဲ သးကဃုသ့ၣ်ညါဘၣ်ဃးလၢ ယဂ့ၢ်ယကျိၤလၢအပူၤကွံာ်မးမ့ၢ် ယမၤကမၣ်တၢ်အိၣ်တမံၤမံၤတခါခါလၢအကဲအထီဒါတၢ်သိၣ်တၢ်သီန့ၣ်, ဘျီဒီးတုၤဂၤလၢ လါမ့ၤ 11 သီဂၤဒီးန့ၣ် ယဘၣ်လဲၤထီၣ်ဒီးန့ၣ်တဘျီ, နယဝဲ အကွဲးကျၢၤဒီးလီၤလံာ်လၢတဲ အတလိၣ်ဟဲလၢၤဘၣ်တဲဒၣ်, တၢ်ဂ့ၢ်တၢ်ကျိၤကျါန့ၣ် သးသ့ၣ်ညါ, သးသ့ၣ်ညါလံ တလိၣ်ဟဲလၢၤဘၣ်တဲဝဲ ဘျီ လၢလါယူၤန့ၣ် ပဘၣ်လဲၤတဘျီဒံးက့ၤ, ဘၣ်လဲၤတဘျီန့ၣ် အဝဲအကွဲးကျၢၤလီၤလံာ်လၢတဲ, တဲကျၢၤလီၤလၢတလိၣ်ဟဲလၢၤဘၣ် တဲနတၢ်ဂ့ၢ်န့ၣ် အဝံၤလၢာ်လံတဲဒၣ် တလိၣ်ဟဲလၢၤဘၣ်တဲဝဲ. ဘျီဒီး ခီပညီ ကက့လၢယဘၣ်ဟ့ၣ်အခါဘျီ ပလဲၤဟ့ၣ်စ့ဝံၤအီၤန့ၣ်, ဘျီဒီး တုၤဖဲလါအီကူးန့ၣ်ဘျီဒီး အဝဲ အကွဲးကျၢၤလံာ်က့ၤ ကွဲးကျၢၤဝဲက့ၤဒီး ဒ်သိးလၢတဲ ပှၤမၢယအူတၢ်အိၣ်တခါန့ၣ် အဝဲအမၤလီၤက့ၤဝဲက့ၤ, အဝဲအကိးယၤဖိဒီးတဲယၤလၢ တဲနတၢ်အူ လၢပှၤမၢနအူတၢ်တဖျၢၣ်န့ၣ် အအိၣ်ဒံးဧါတဲဒၣ်, ယတဲအအိၣ်လီၤ. တဲအမ့ၢ်လီၤမၢ်ဟီ ယဘၣ်ဟ့ၣ်ဃီၤပှၤဂီၤတဲဒၣ်, အမ့ၢ်အိၣ်ဟီဒီးဟဲကၠီၣ်က့ၤတဲဒၣ်. ဘျီဒီး ယလဲၤဆှၢက့ၤန့ၣ် ယဖိဒိၣ်လဲၤက့ၤဘျီ ပလဲၤဆှၢက့ၤလီၤ. အဝဲ ဖဲန့ၣ်ယလဲၤဆှၢက့ၤလီၤဒီး အသံကွၢ်ဝဲက့ၤ တဲနအဲၣ်ဒိးတဲတၢ်အိၣ်တမံၤမံၤဧါ, ယတဲအီၤ ယအဲၣ်ဒိးသံကွၢ်လၢ အကၢ်သိးယစးထီၣ်လၢ ယအူတၢ်ဖဲ လါမ့ၤထီၣ်န့ၣ်ဒီး တုၤလၢ လါအီကူး အ 13 သီ 14 သီန့ၣ်ဒီး အဝဲဖဲန့ၣ်န့ၣ် ယတၢ် လၢအစုၣ်အပျၢ်လၢအခီပညီဖဲတၢ်ဘၢၣ်တီၢ်ယအီန့ၣ် အအိၣ်ခါခါတဲ အအိၣ်နီတခါဘၣ် တဲပကွၢ်တဖျါဘၣ်တဲဒၣ်, ခီပညီနတအီလၢတၢ်ဘၢၣ်တီၢ်နီတဘျီလၢအဃိန့ၣ် အတဖျါဘၣ်မး, မ့မ့ၢ်ပှၤတနီၤအကျါ မ့ၢ်အီတစဲးတမှဲးသ့ၣ် အီမ့ၢ်ဒိၣ်ဒီးဖျါဒိၣ်လီၤ အီမ့ၢ်ဆံးဖျါဆံး ပသ့ၣ်ညါလီၤတဲဒၣ်, နဲနတအီဘၣ်အဃိန့ၣ်ဒီးတဖျါဘၣ်တဲ ဘျီဒီး အတဲပျးလီၤက့ၤယၤလၢတဲ နတၢ်ဂ့ၢ်တၢ်ကျိၤအံၤ အဝံၤလၢာ်လံ တဲတဘၣ်ဒီးမံလၢာ်ဘၣ်တဲ, တၢ်မ့ၢ်ဖဲလၢအတချုးဟံးက့ၤဝဲန့ၣ် အပံးဝံၤယတၢ်န့ၣ်အိၣ်ဒီနွံညါ ယအူလဲၤလူၤအူတန့ၢ်လၢၤတဲ, ယအူတန့ၢ်ဆၢဂ့ၤ ယတၢ်လဲၤယလဲၤဘံးဟးဂီၤဘၣ် ယကၠိၣ်ဟီမ့ၢ်လဲၣ်ဒီး လၢန့ၣ်ပှၤတကိးကျၢၤယၤက့ၤ ယအူက့ၤတန့ၢ်ဘၣ်, ဒီးအတတဲဒီးနီတမံၤအမံၤဝဲလဲၣ်လၢ တုၤလၢအမၤလီၤဃီ အတဲဒၣ်လၢနတၢ်ပျဲၢ်တၢ် အခီပညီအနံၣ်ပှဲၤလံဘျီ ပှၤပံးဝံၤနတၢ်လီၤမး ပှၤကိးနၤ ဒုးပှၤကိးတဘျီဒီး ပှၤကိးနၤတဟူဘၣ်အဃိန့ၣ် ပှၤဒွးလၢပှၤကိးလၢခံပှၤကဃ့က့ၤဝဲယၤန့ၣ် ယဒွး ယတၢ်ဂ့ၢ်တၢ်ကျိၤကလါန့ၣ်ဒီး ယမ့ၢ်ဆိဝဲ အဒိၣ်လၢဒိၣ်ယဲၢ် နာ်က့ဒီး တၢ်ယဃ့ဘါထုကဖၣ်လၢယတၢ်ဂ့ၢ်တၢ်ကျိၤကလါဒီး တၢ်လၢအပူၤပူၤဒီးပတမၤဘၣ်ဂီၢ်နီတဘျီပမၤဘၣ်ဒီး ကစၢ်ယွၤကသးကညီၤမၤစၢၤယၤအံၤ န့ၣ်ဒီး ယ တၢ်န့ၣ်ပူၤကွံာ်အလီၢ်ခံ ဖဲလီၤလါယူၤန့ၣ်လီၤ. တၢ်အိၣ်ဂၤဒီးယၤအိၣ်တခါဒီးယံၤ တၢ်တခီန့ၣ် ယလဲၤမၤတၢ်ဒီး ယသးန့ၣ်အဖှံလဲၣ်, တုၤညီဖဲဖးဖီမုၢ်ဘူးလၢတၢ်မၤဘူၣ်ပျၢ်, အံၤတၢ်ဂိၢ်ပသ့ၣ်သးဒၣ်အဂိၢ်ညီ အဂိၢ်ယါလဲၣ်ဟီလဲၣ် လီၤဂာ်ယအိၣ်တသ့ ယဟးတသ့လၢၤ, ယဆိအပူၤလၢညါ, တၢ်ဒ်န့ၣ်တမၤသးဒီးယၤနီတဘျီ တဟါမ့ၢ်အမၤသးယၤ တမျိုးညီလဲၣ်, ဘျီဒီး တၢ်မၤလီၤဒၣ်နဟးနမၤနဘၣ်ဟးဂ့ၤဒီး, ဘျီဒီးယဟးဂ့ၤ ဘူးတသ့လၢၤဟီဒီး, နယထၢၣ်ဝဲဝဲသးန့ၣ် ယမၤယီၤနၣ်ရံၣ် ပှဲၤညီတလဲၤလဲၤ, ဘျီဟဲက့ၤ, ဟဲက့ၤလီၤ ယဟဲက့ၤ, ဟဲက့ၤတုၤဒၣ်ယဘ့ၣ်လီၤကိးကၤယဆွါသးဃဲလီၤ, ယမံနီၤတဒၣ်, လါယူၤလဲၤအီၣ်က လါယူၤလဲၤဖဲန့ၣ်တဂ့ၤ ကွၢ်ဒၣ်တၢ်ကိၢ်ရၢ်, ယဲယလုၢ်ထီၣ်သံယၤခံဘ့ၣ်န့ၣ်, ခံဘ့ၣ်န့ၣ် ယစုနၢခီၣ်နၢအထီၣ်န့ၣ် အချံဒံးလီၤဒီးန့ၣ်, အံၤယတူၢ်ဂ့ၤတန့ၢ်လၢၤဒီး ဆိသးတဟါဒီး မ့ၢ်ဘၣ်မၤယါလဲၣ် တၢ်ခါတဘၣ်ယၤနီတဘျီလဲၣ်လီၤဒီး, ယအိၣ်, ယကသးဘူးတသ့လၢၤ, အန့ၣ်လီၤဒီး ယသးကိးဃီယဖိ ယသးတဲအီၤ ဃုန့ၢ်ယၤကသံၣ်ပာ်တၢ်ခံတိၤ, ဘျီဒီးယဂဲၤဒီးယဟးတသ့လၢၤဒၢးပူၤန့ၣ်, ယဟးတသ့လီၤ ယဘျိးဝဲဖံဒါခိၣ် ယဟဲဘျိးတုၤဖဲအခါခိၣ်ထီၣ်လီၤဒီး, ယတကျိးချ့ဟဲထီၣ် ဟဲထီၣ်လီၤဒီး အစးဝဲယၤတဲမတၤဒုလဲၣ် ယနာ်န့ၣ် ယနၢ်ဟူယသးတဲ ယတဲယထီၣ်ဘးလၢၤဟီ ယတဲယတသ့လၢၤ ယၤမ့ၢ်ဒ်သိး ပှၤတဲပှၤခးသးအံၤတံၢ်ယၤန့ၣ်ဟီ ယတီတဘၣ်, အဘျီဒီး ယတဲထီၣ်ဘးကလီပာ်ရၣ်ခါန့ၣ်ဒီး ယပျးအီၤ စုမုၢ် ယပျးအီၤ စုမုၢ်ခံဘိယၤ ခီယခံဖျၢၣ်ဒီး ယသးကတဲ ယတဲယတသ့လၢၤ ယတဲယတထီၣ်ဘးလၢၤ, လီၤဒီးအဝဲလဲၤဃုန့ၢ်အီၤယၤခံဖျၢၣ် ယဟဲက့ၤယအီလီၤ ယအီလီၤဝံၤလီၤဒီး မၤသးသိးယသးန့ၣ်ဟဲဂုာ်ဂဲၤထီၣ်က့ၤ တၢ်ယအီလီၤပူၤကအိၣ် 15 မံးနံး 20 ညါ လီၤ, လီၤယတူၢ်အီၤသိး ယသးန့ၣ်ဟဲဂုာ်ဂဲၤထီၣ်တကဲးဖိ, လီၤဒီး ဖဲန့ၣ်ဒီး ယနီၣ်ဘၣ်က့ၤလၢဖံဖံမၠးအံၤဒီး ဖံဖံသးဆံးအီၤနၤ, လၢယကိးအဖိမုၣ်ခံမနၤ, ယတဲအီၤဖံသ့ၣ်နီၣ်ဝဲယၤတၢ်ထုကဖၣ်က့ၤ ယတဲယမ့ၢ်ယဘၣ်တၢ်ဟါဒီး အပူၤဒုးတဘၣ်ယၤနီတဘျီ မ့ၢ်တၢ်ဟါမ့ၢ်မတၤဒုးအဆါဂ့ၤလဲၣ် ယတဲအီၤ, တဲမၤန့ၢ်ထံသၢကိးတဲပာ်ဖဲနမဲာ်ညါန့ၣ်, အသးဃ့ဘါထုကဖၣ်နအီန့ၣ်ဘျါသွါလီၤဒီး, ဘျီဒီးယလဲၤဟံးန့ၢ်ထံသၢကိးယဟဲက့ၤပာ်လီၤ, လီၤဝဲ ဃ့ဘါထုကဖၣ်န့ၣ် ယကနၣ်တၢ်လၢဖိ လီၤတုၤလၢအဝဲဃ့ဘါထုကဖၣ်ယအီ တဲအီခဲလၢာ်လီၤ တဲဒၣ် တၢ်မ့ၢ်တအီကီတဘျီဃီဂ့ၤမး အီတဘျီတကုာ်တခွးယၤန့ၣ်ဒီး အီတတၢၢ်ဝံၤတဂ့ၤ တဲအီထံအါန့ၣ်အီခဲလၢာ်တဲဒၣ်, ဘျီယအီထံအါန့ၣ် တုၤလၢမုၢ်ဆ့ၣ်ဒီးယအီလၢာ်ယ့ၤလီၤ, မုၢ်ဟါလီၤယလဲၤမၤတၢ်ကဲကဒီးကၠီကဒီးန့ၣ်, ယမၤဒီးတၢ်ယသးန့ၣ် အဒ်လီၤလီၤဂ့ၤလီၤ, တၢ်တခါန့ၣ် အမ့ၢ်ကဲထီၣ်အသးလၢကုၢ်ပှၤဝဲဒၣ်တဟါန့ၣ်ဒီး ပှၤမ့ၢ်တထံၣ်နၤမ့ၢ်အဝဲ ကမူအကသ့အီၤတီတဘၣ် အံၤဒၣ်ယကသးတသ့ ယဟးတသ့ဘၣ် ယတဲတၢ်ထီၣ်ဘးလၢၤဘၣ်န့ၣ် ယဆိကမိၣ်ဒီးလီၤပျံၤဒီးဖးဒိၣ်ယဲဒၣ်ဒီး ယစံးဘျုးလၢဖံဖံသးဆံဒီး အဝဲ ဖံ မၠးအဝဲသ့ၣ်နီၣ်ယၤတၢ်ထုကဖၣ်ဒီးဒီပုၢ်ဒီဝဲၢ် သ့ၣ်တဖၣ်ဒီးသရၣ်သမါသ့ၣ် သုသ့ၣ်နီၣ်ယၤတၢ်ထုကဖၣ်အဃိ တၢ်လၢအဟဲကဲထီၣ်သးဒီးယၤဖဲ ယအုၣ်သးခဲအံၤ ခံခါဖိဒီး မ့ၢ်တၢ်လၢကစၢ်ယွၤ သးကညီၤဒီးရဲၣ်ကျဲၤမၤစၢၤယၤအဃိန့ၣ်ဒီး ယဒိးန့ၢ်ဘၣ်တၢ်သူၣ်ခုသးညီ တၢ်သူၣ်ခုသးခုအဃိ စံးဘျုးဘၣ်သုဝဲကိးဂၤဒဲး စံးဘျုးစ့ၢ်ကီးကစၢ်ယွၤဒိၣ်မးလီၤ. ဒီးမ့ၢ်ဝံသးဒၣ်မ့ၢ်ဒွးလၢ နီၢ်ဆံးသ့ၣ်ညါတၢ်ဒီး တုၤလၢခဲအံၤ အအိၣ်ဒီဒီထွဲတၢ်မံၤသးတဲလီၤဖဲ ယတၢ်ခီဖျိဖဲတနံၣ်ညါဖဲ တၢ်ဟဲကဲထီၣ်သးန့ၣ်ဒီး ယအၢၣ်လီၤလၢယကအုၣ်ယသးအဃိဒီး ယအုၣ်သး အဝဲန့ၣ် ယအဲၣ်ဒိးတဲအဝဲန့ၣ်လီၤမး. သ့ၣ်နီၣ်မူခိၣ် စီၤပၤခံတဘျီ, ယပၢ်ယသး ကဖၢလၢအံၤန့ၣ်, ယစးခရံာ်ပှၤလၢအဲၣ်ယၤ ဆူညါယဂီၤကမူယဲ ထဲလဲၣ်လၢယစးခရံာ်အီၤ, အတၢ်အဲၣ်ယၤလီၤလးဒိၣ် အိၣ်ဖျါလၢထူၣ်စုညါလီၤ. ကွၢ်လၢအစု အခီဒီးအခိၣ်, တၢ်အဲၣ်လီၤစု ကွံာ်ဝဲလၢပဂီၢ်, တၢ်သးအုးဒီး တၢ်အဲၣ်ဖးဒိၣ်အံၤ အိၣ်ဖျါလၢယစးခရံာ်ပူၤ, ဆူညါယဂီၤကမူယဲ ထဲလဲၣ်လၢယစးခရံာ်အီၤ, အတၢ်အဲၣ်ယၤလီၤလးဒိၣ် အိၣ်ဖျါလၢထူၣ်စုညါလီၤ. ဆူညါယဂီၤကမူယဲ ထဲလဲၣ်လၢယစးခရံာ်အီၤ, အတၢ်အဲၣ်ယၤလီၤလးဒိၣ် အိၣ်ဖျါလၢထူၣ်စုညါလီၤ. ဆူညါယဂီၤကမူယဲ ထဲလဲၣ်လၢယစးခရံာ်အီၤ, အတၢ်အဲၣ်ယၤလီၤလးဒိၣ် အိၣ်ဖျါလၢထူၣ်စုညါလီၤ.